ဟါလၢအဂ့ၤ ဒီပုၢ်ဝဲၢ်သ့ၣ်, တဟါညါအံၤန့ၣ် ယကတဲဘၣ်ဃးဝဲဒၣ် ကူမါထီ လၢအမ့ၢ်ဝဲဒၣ် တၢ်ဂီၤဖိတကလုာ်လၢဘၣ်တၢ်မၤန့ၢ်ဝဲဒၣ်အီၤလၢ ပှၤဖိသၣ်အသံဃ့နီၤ, ပှၤဖိသၣ်အသံနီၤ ဃ့ကန့ၣ်, ဘျီဒ်န့ၣ် ဘၣ်တၢ်ပာ်ဃာ်ဝဲဒၣ် ဘၣ်တၢ်ဘုၣ်ဃာ်ဝဲဒၣ်နီၤ ဘၣ်တၢ်လုၢ်ဃာ်ဝဲဒၣ် ဒီးတဲဝဲဒၣ်လၢ အတၢ်မၤဂ့ၤထီၣ်ဝဲဒၣ်နဘူၣ်နတီၤနီၤ, နနၢ်ဟူဘူးဝဲဒၣ်လၢ ယဖိသၣ်ခါန့ၣ် ယနၢ်ဟူဝဲဒၣ်လၢပှၤနီၤတဲဒၣ်လၢ အဖိအိၣ်ဖျဲၣ်လီၤအဃ့နီၤ, ဘျီဒ်န့ၣ်နီၤ ပာ်ဃာ်ဝဲဒၣ်အဖိဃ့တခါန့ၣ် ဒီးတဲဒၣ် အတၢ်ဒုးအီၣ်ဝဲဒၣ် အတၢ်ဒုးသိးလီၤလၢ အဒုးအီၣ်ဝဲဒၣ် ဒီပုၢ်ဝဲၢ်အဂၤသ့ၣ် ပှ့ၤန့ၢ်အတၢ်ကူတၢ်ကၤတဲဒၣ် အမ့ၢ်ပှ့ၤန့ၢ်ဝဲဒၣ် ဒီပုၢ်ဝဲၢ်အဂၤတၢ်တမံၤမံၤန့ၣ် ဘၣ်ပှ့ၤန့ၢ်ဝဲဒၣ် အဖိဃ့တခါန့ၣ် အတၢ်စ့လီၤနီၤ, ဒီးတဲဝဲဒၣ်လၢအမ့ၢ်အံးထွဲကွၢ်ထွဲဝဲဒၣ်ဒ်န့ၣ်န့ၣ် အဟံၣ်ဖိဃီဖိတဝဲန့ၣ် မၤတၢ်အီၣ်ဘၣ်အီဘၣ် မၤတၢ်လဲၤထီၣ်လဲၤထီဝဲဒၣ်နီၤ, ဘၣ်ဆၣ်ဒီးတဲဒၣ်လၢအမ့ၢ်တကွၢ်ထွဲဒ်န့ၣ်ဘၣ်အီၤဒ်န့ၣ် အဝဲန့ၣ် တၢ်ဖိသၣ်ဃ့တခါန့ၣ်နီၤ ပကတဲဒ်လဲၣ် လီၤဂာ်ဒ်သိးလၢအသးမ့ၢ်ဒိၣ်တၢ်ဒ်န့ၣ် ဒ်သိးတၢ်ဘူၣ်တဂ့ၤတီၢ်တဂ့ၤတဝဲနီၤ တၢ်အၢတၢ်သီတဝဲန့ၣ် ဘၣ်ဝဲဒၣ် ပှၤလၢအပာ်ဃာ်တၢ်တဂၤန့ၣ်ဒီးအဟံၣ်ဖိဃီဖိသ့ဝဲဒၣ်, နနၢ်ဟူဘူးမ့ၢ်ဧါတၢ်တခါအံၤနီၤ, ဒီး တၢ်လၢပှၤဖိဃ့န့ၣ်နီၤ အနီၢ်ကီၢ်န့ၣ်ကဲဒၣ်လီၤလၢပှၤဖိဟးဂီၤ ပှၤဖိလီၤတဲာ်လီၤမ့ၢ်နီၤ, ဒ်သိးအဝဲန့ၣ် အကဲထီၣ်ပှၤကညီသီသီဒ်လီၤ, အက့ၢ်ဂီၤတလၢပှဲၤဒံးဘၣ် ကအိၣ်ဝဲဒၣ်တလိၣ်ကန့ၣ်နီၤ, ဘျီဒ်န့ၣ် အလီၤတဲာ်နီၤ, အနီၢ်ကီၢ်န့ၣ် ပှၤတကြၢးပာ်ဃာ်ဘၣ်နီၤ, နာ်က့သ့ၣ်န့ၣ် လၢပှၤကညီအကျါတဝဲန့ၣ် ပှၤပာ်ဃာ်အိၣ်မ့ၢ်ဧါနီၤ, ဒီးတၢ်ဒ်န့ၣ်န့ၣ် တဂ့ၤဘၣ်နီၤ, တဂ့ၤဘၣ်န့ၣ် ဘၣ်မနုၤဃိလဲၣ်န့ၣ် ပကနၣ်စးကွၢ် ဘၣ်မနုၤဃိလဲၣ် လၢယိၤကီၢ်တဝဲန့ၣ်နီၤ, အဝဲသ့ၣ်တဖၣ်နီၤ မၤဝဲဒၣ်တၢ်ဒ်န့ၣ်အိၣ်နီၤ, လၢပှၤကိးဝဲဒၣ်လၢ အဝဲသ့ၣ်ကိးဝဲဒၣ်လၢ ခူမါထီနီၤ, ဒီးပှၤဒိတၢ်ဂီၤမူ ခူမါထီတၢ်ဂီၤမူအိၣ်မ့ၢ်ဧါနီၤ, အကဲဒၣ်အလီၤပျံၤမးနီၤ, ယကွၢ်တဘူၣ်ဘၣ်နီၤ, ယထံၣ်ဝဲဒၣ် ဘၣ်သ့ၣ်ယကကွၢ်လၢမဆါခီနီၤ, တၢ်ခံကဲဒ် ယ scare ဒိၣ်မး ယကွၢ်တဘူၣ်ဘၣ်နီၤ ဒီးယကတဲဒၣ်တၢ်ဂ့ၢ်ဘၣ်ဃးဝဲဒၣ်လၢ ခူမါထီတခါအံၤနီၤ, ဒီပုၢ်ဝဲၢ်, ဒီးနနီၣ်ဘၣ်ဒံးဧါ လၢ2010ဖဲန့ၣ်ဒၣ်ဝဲ, 2010 November အပူၤတဝဲန့ၣ် လၢဝ့ၢ်ဘီကီးဖဲန့ၣ်တဝဲနီၤ, တဲဒၣ်လၢတၢ်သူၣ်ထီၣ်တဖျၢၣ်လၢ sorry, ဝ့ၢ်ဘီကီးဖဲန့ၣ်လၢသီခါဖၠးန့ၣ် တမ့ၢ်တၢ်သူၣ်ထီၣ်ဘၣ်, သီခါဖၠးဖဲန့ၣ်ဒၣ်ဝဲန့ၣ်နီၤ, ယိၤပလံးတဝဲန့ၣ် ဖီၣ်န့ၢ်ဝဲဒၣ်နီၤ, fetus နီၤ, စံးတၢ်န့ၣ်နီၤ, အဝဲန့ၣ်ပှၤဖိသၣ်န့ၣ်, ပှၤဖိသၣ်လၢပှၤမၤလီၤတဲာ်အီၤကန့ၣ်သ့ၣ်န့ၣ်နီၤ, ပကတဲမးနီၤ လၢအသံန့ၣ်မ့ၢ်နီၤ, အဂၤ2000ညါနီၤ, ပှၤဘိၣ်ဃးဝဲဒၣ်လၢ ကမ့ၢ်လၢအတဲာ်ပူၤကန့ၣ်ယဲနီၤ, ဒီးထံၣ်န့ၢ်ဝဲဒၣ်လၢသီခါဖၠးလၢအအိၣ်ဝဲဒၣ်လၢ ဘီကီးဖဲန့ၣ်ဒၣ်ဝဲနီၤ, ဒီးတဲဒၣ်လၢပှၤဖိသၣ်သ့ၣ်တဖၣ်အံၤန့ၣ် ဟဲဝဲဒၣ်လၢ illegal abortion နီၤ, စံးတၢ်န့ၣ် တၢ်လၢကၠီၣ်တဲာ်ကီၢ်န့ၣ် မ့တမ့ၢ်လၢဒ်သိးပှၤမၤတရီတပါနၤအဃိ နဒၢထီၣ်ဘၣ်, ဒီးမ့တမ့ၢ်လၢနတၢ်အိၣ်ဆူၣ်အိၣ်ချ့ဘၣ်အဃိ, ဒီးနဟံၣ်ဖိအိၣ်ဖျဲၣ်ဖိတန့ၢ်ကန့ၣ်ဘၣ်ဒီး နမၤလီၤတဲာ်ဖိန့ၣ်တန့ၢ်ဘၣ်နီၤ, illegal မ့ၢ်နီၤ, တဖိးသဲစးဘၣ်မ့ၢ်နီၤ, လၢတၢ်န့ၣ်အဃိတဝဲန့ၣ်နီၤ, ပှၤဒိတၢ်ဂီၤမူဘၣ်ဃးလၢပှၤမၤလီၤတဲာ်အဖိဒီးန့ၣ် အလီၤဘၣ်လၢနါရၢ်ပူၤကန့ၣ်သ့ၣ်န့ၣ် အိၣ်မ့ၢ်ဧါနီၤ, ကဲဒၣ်ဒ်သိးလၢကမၤပျံၤဒီး ကဟ့ၣ်ပလီၢ်ဝဲဒၣ် ပှၤသ့ၣ်တဖၣ်နီၤ, ဒ်သိးအသုတမၤလီၤတဲာ်အဖိတဂ့ၤမ့ၢ်နီၤ, ဒီးဖဲအံၤဒၣ်ဝဲန့ၣ်နီၤ, ဘၣ်ဃးဝဲဒၣ်လၢတၢ်ဂ့ၢ်တခါအံၤန့ၣ်နီၤ, တဲဒၣ်လၢအဝဲသ့ၣ်ထံၣ်န့ၢ်ဝဲဒၣ်လၢ ပှၤဖိသၣ်နီၤ အသံကၠိၣ်နီၤ, 2000ဝဲ 2000ညါဒီပုၢ်ဝဲၢ်, Oh my God နီၤ, ဒီးတၢ်စံးဝဲဒၣ်နီၤ, အစးထီၣ်န့ၣ် ကဲဝဲဒၣ်လၢ ပှၤနၢဘၣ်ဝဲဒၣ် တၢ်နၢတမုာ်ဘၣ်နီၤ, ကဲထီၣ်ဝဲဒၣ်လၢသီခါဖၠးတဝဲ ခီဖျိလၢမ့ၣ်အူလီၤပံာ်နီၤ, ဒီးယဆိကမိၣ်န့ၣ် ကပာ်ဃာ်ဝဲဒၣ်အီၤလၢတၢ်လီၢ်လၢအလီၤဂာ်ဝဲဒၣ် ဒ်သိးတၢ်သံအဟံၣ်သ့ၣ်န့ၣ် အိၣ်ဝဲဒၣ် ယကဲဒၢမ့ၢ်နီၤ, ဒ်သိးတၢ်ခုၣ်ဒၢတဝဲလၢ ပှၤပာ်ဃာ်ဝဲဒၣ်ပှၤသံအမိၢ်ပှၢ်န့ၣ်ထံၣ်ဧါနီၤ, အဃိန့ၣ် တဘျီတခီၣ် ပှၤသံတဘျီဃီန့ၣ် ပှၤတလဲၤခူၣ်လီၤဘၣ်မ့ၢ်ဧါ, ပှၤလဲၤပာ်လၢ morgue နီၤ, တၢ်လၢ morgue စံးတၢ်န့ၣ် ပှၤပာ်ဝဲဒၣ် ပှၤသံအလီၢ်နီၤ, လီၤဂာ်ဝဲဒၣ်ဒ်သိးတူၢ်ယ့ၢ်လၢပှၤပာ်ပှၤသံအဂီၢ်ကန့ၣ်မ့ၢ်နီၤ, ဒီးအဝဲသ့ၣ်န့ၣ်နီၤ ကပာ်ဃာ်ဝဲဒၣ်နီၤ ပှၤဖိသၣ်သံကၠိၣ်သ့ၣ်တဖၣ်အံၤနီၤ လၢကလဲၤကုၢ်ထီၣ်ဝဲဒၣ်အဂီၢ်အယၢနီၤ, ဘၣ်ဆၣ်ဒီးတဲဝဲဒၣ်လၢ မ့ၣ်အူလီၤပံာ်မ့ၢ်နီၤ ဒီး တူၢ်ယ့ၢ်ခါန့ၣ်တမၤတၢ်ဘၣ်ယၢနီၤ, ဘျီန့ၣ်တၢ်နၢအုၣ်ထီၣ်ဝဲဒၣ်နီၤ. ပ ပလံးတဝဲန့ၣ်နီၤ သ့ၣ်ညါထွဲဝဲဒၣ်နီၤ ခီဖျိလၢနၢအုၣ်ထီၣ်ကန့ၣ်မ့ၢ်နီၤ. ဒီးဖဲအံၤန့ၣ်နီၤ ပလံးတဲဝဲဒၣ်လၢ ပှၤမၤတၢ်လၢသီခါဖၠၣ်အီၤန့ၣ်ခံဂၤနီၤ, ဒီးအပိာ်မုၣ်တဂၤတဝဲန့ၣ်နီၤ တဲဒၣ်လၢ အပၣ်ဃုာ်ဝဲဒၣ်နီၤ လၢဒ်သိးတၢ်မၤလၢအတဖိးသဲစးတခါအံၤနီၤ, ဒ်သိးပှၤဟ့ၣ်ဝဲဒၣ်အီၤစ့ ဒီးပှၤမၢအလဲၤမၤန့ၢ်ဝဲဒၣ်နီၤ ဖိသၣ်လၢပှၤမၤလီၤတဲာ်ဝဲဒၣ်အီၤသ့ၣ်တဖၣ်န့ၣ်နီၤ, ဒီးလၢကဟဲက့ၤဒီးအဝဲန့ၣ် ဒွဲၣ်အူထီၣ်ကွံာ်ဝဲအယဲနီၤ, ဒ်သိးကမၤလီၤမၢ်ကွံာ်ဝဲဒၣ်ကန့ၣ်အယဲနီၤ, ဒီးတဲဝဲဒၣ်နီၤ ပှၤဖိသၣ်လၢ ပှၤမၤလီၤတဲာ်အီၤသ့ၣ်တဖၣ်နီၤ အဝဲသ့ၣ်ကလဲၤဟံးန့ၢ်ဝဲဒၣ်လၢ တၢ်ဆါဟံၣ်ဆါဒၢလၢ clinic လၢပှၤမၤလီၤတဲာ်ဝဲဒၣ်ဖိသၣ်လီၢ်ကန့ၣ်သ့ၣ်နီၤ, ဒီးအဝဲသ့ၣ်တဲဝဲဒၣ်လၢ ဖိသၣ်တဂၤန့ၣ် ပှၤဟ့ၣ်ဝဲဒၣ်စ့ dollar ကလီၤလိၤလၢစ့ dollar န့ၣ် 16 dollar ထဲန့ၣ်မ့ၢ်နီၤ, ဒီးအဝဲသ့ၣ်လဲၤမၤန့ၢ်ဝဲဒၣ် ဒီးဟဲက့ၤပၣ်ဃာ်ဝဲဒၣ်နီၤ, ထၢနုာ်ဝဲဒၣ်နီၤ ဖိသၣ်လၢအဘၣ်တၢ်မၤလီၤတဲာ်သ့အီၤသ့ၣ်တဖၣ်အံၤလၢ plastic တဲာ်ပူၤနီၤ လီၤသးဘၣ်ဒိညါနီၤ plastic တဲာ်ပူၤဒၣ်ဝဲနီၤ. ဘျီဒ်န့ၣ်နီၤ ပလံးတဲဝဲဒၣ်လၢနီၤ တၢ်လီၢ်တတီၤအဂၤတတီၤဒၣ်ဝဲနီၤ လၢအကဲဝဲဒၣ်ဒ်သိးတၢ်သံဟံၣ်လၢပှၤအိးထီၣ်သီသီဖဲန့ၣ်စ့ၢ်ကီးန့ၣ်နီၤ ပလံးဖီၣ်န့ၢ်စ့ၢ်ကီးဝဲဒၣ်လၢ ပှၤဖိသၣ်နီၤ ပှၤမၤလီၤတဲာ်အီၤကန့ၣ်မ့ၢ်နီၤ ပှၤဖိသၣ်လၢပှၤမၤလီၤတဲာ် ပှၤမိၢ်ဒၢမၤလီၤတဲာ်ဝဲဒၣ်ဒ်န့ၣ်နီၤ အသံဝဲဒၣ်န့ၣ် ပှၤဘိၣ်လၢ plastic န့ၣ်နီၤ အဂၤ348ဂၤဒံးဝဲဒၣ်နီၤ. ဒီးတဲဒၣ်ပှၤပိာ်မုၣ်33နံၣ်တဂၤဝဲန့ၣ်နီၤ အဝဲအၢၣ်လီၤဝဲဒၣ်လၢ အလဲၤဟံးန့ၢ်ဝဲဒၣ်လၢတၢ်ဆါဟံၣ်ဆါဒၢလၢပှၤမၤလီၤတဲာ်ဖိသၣ်အလီၢ်ဒၣ်ဝဲနီၤ လၢ ပတဲဒ်လဲၣ် clinic တဘျုးဖျၢၣ်ဒၣ်ဝဲနီၤ ဒီး ပှၤဟ့ၣ်အီၤစ့မ့ၢ်နီၤ လၢကလဲၤထၢန့ၢ်ဝဲဒၣ်ဒ်န့ၣ်ဒၣ်ဝဲနီၤ ပလံးတဲဝဲဒၣ်လၢနီၤ ပှၤမၤတၢ်လၢသီခါဖၠၣ်ခံဂၤစ့ၢ်ကီးန့ၣ် ဘၣ်တၢ်လူၤကွီၢ်ဝဲဒၣ်လၢအပာ်ခူသူၣ်ဝဲဒၣ် bodies နီၤ ပှၤဖိသၣ်လၢတၢ်မၤလီၤတဲာ်အီၤသံကၠိၣ်သ့ၣ်တဖၣ်အံၤနီၤ ဒီးတၢ်စံးဝဲဒၣ်နီၤ ပလံးတဲဝဲဒၣ်လၢနီၤ အဝဲသ့ၣ်စးထီၣ်နုာ်လီၤဃိဝဲဒၣ်မ့ၢ်နီၤ နုာ်လီၤကွၢ်ဝဲဒၣ် clinic သ့ၣ်တဖၣ်အံၤနီၤ အဖျၢၣ်လွံၢ်ကထိလၢဘီကီၢ်ပူၤဖဲန့ၣ်ဒၣ်ဝဲနီၤ လၢအဝဲသ့ၣ်ဆိကမိၣ်ဝဲဒၣ်လၢအတၢ်မၤဝဲဒၣ် မၤလီၤတဲာ်ဖိလၢအတဖိးသဲစးဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤမ့ၢ်နီၤ တၢ်ဂ့ၢ်ဝဲအံၤန့ၣ်နီၤ မ့ၢ်ဝဲဒၣ်ပလံးတဝဲန့ၣ် ဖီၣ်န့ၢ်ဝဲဒၣ် ပှၤလၢအမၤတၢ်လၢအတဖိးသဲစး လၢအမၤလီၤတဲာ်ဖိသ့ၣ်တဖၣ် clinic သ့ၣ်တဖၣ် ဒီးပှၤပိာ်မုၣ်မုၢ်ပှၢ်တဂၤအံၤ ဒီးပှၤမၤလၢသီခါဖၠၣ်အဂၤခံဂၤဝဲအံၤ လဲၤထၢန့ၢ်ဝဲဒၣ်မ့ၢ်ဧါနီၤ ဒီးဟဲက့ၤ ဘိၣ်ဃာ်ဝဲဒၣ်လၢ plastic ဒၢ ကပၣ်ဃာ်ဝဲဒၣ်လၢတၢ်ခုၣ်ဒၢသ့ၣ်လၢဝဲန့ၣ် ကပၣ်ဃာ်ဝဲဒၣ်မ့ၢ်ဝံၤဒီး ကလဲၤကူၣ်ထီၣ်ဝဲဒၣ်ကန့ၣ်ယဲနီၤ. ဘၣ်ဆၣ်ဒီးပှၤတဲဒၣ်လၢမ့တမ့ၢ်မုာ်တဂၤပာ်ဃုာ်ဝဲဒၣ်လၢတၢ်ဂ့ၢ်တခါအံၤ နာ်က့ယကတဲပၠးဆိဝဲဒၣ်သုနီၤ. ယဃုဝဲဒၣ်တၢ်ကစီၣ်လၢအဘၣ်ထွဲဒီးမ့တမ့ၢ်မုာ်တဂၤအံၤ ပာ်ဃုာ်ဝဲဒၣ်လၢ ဖိသၣ်တၢ်မၤလီၤတဲာ်သံအဂ့ၢ်တခါအံၤန့ၣ်နီၤ တမ့ၢ်အနီၢ်ကီၢ်ဘၣ် ကဲဒၣ် fake လီၤနီၤ fake လီၤ ယဒုးသ့ၣ်ညါဆိသု ဘၣ်ဆၣ်ဒီး ပှၤကွဲးဝဲဒၣ်အဂ့ၢ်လၢအပာ်ဃုာ်ပာ်ဂီၤဝဲဒၣ်ဒ်လဲၣ်န့ၣ် ယကတဲပၠးဝဲဒၣ်သုဖဲအံၤနီၤ. ဒီး fake news တခါအံၤန့ၣ်နီၤ ဟဲထီၣ်ဝဲဒၣ်လၢ Facebook နီၤ ဒီး မ့မ့ၢ်ဝဲဒၣ်လၢအ website န့ၣ်မ့ၢ်နီၤ နမ့ၢ်လဲၤဝဲန့ၣ်နီၤ အမ့ၢ်ဝဲဒၣ် News Age website နီၤ နာ်က့ website တခါအံၤန့ၣ် အတမ့ၢ်ဝဲဒၣ်တၢ်ကစီၣ်တန့ၢ်လၢအလီၤနးဘၣ်မ့ၢ်နီၤ ဒီးဒ်တဲအသိးလီၤ အမ့ၢ်ဝဲဒၣ် fake news လီၤ. ဘၣ်ဆၣ်ဒီး fake news တခါအံၤန့ၣ် တဲဝဲဒၣ်လၢ ကၠီၣ်တဲၣ်မ့တမံၤမ့ၢ်နီၤ ယိၤမ့တမံၤ Bella Ranis ဒၣ်ဝဲန့ၣ် တဲဒၣ်လၢ အတၢ်ပာ်ဃုာ်ပာ်ဂီၢ်ဝဲဒၣ် ဘၣ်ဃးဝဲဒၣ်လၢပလံးထံၣ်န့ၢ်ဝဲဒၣ် ပှၤဖိသၣ်အသံကၠိၣ်ခံကထိနီၤ လၢဘၣ်တၢ်ဘိၣ်ဃာ်ဝဲဒၣ်လၢ plastic တခါန့ၣ်နီၤ ဒီးတဲဝဲဒၣ်လၢ Bella Ranis အနီၢ်ကစၢ်ဒၣ်ဝဲန့ၣ် အၢၣ်လီၤဝဲဒၣ်လၢ အဝဲ ပတဲဒ်လဲၣ်နီၤ မၤန့ၢ်ဝဲဒၣ် ဖိသၣ်သံကၠိၣ်လၢတၢ်ကိးဝဲဒၣ်လၢ ခူမါထီတခါအံၤမ့ၢ်နီၤ အဝဲန့ၣ် မ့မ့ၢ်လၢကလၤဝါကျိာ်ဒ်န့ၣ် golden boy မ့ၢ်နီၤ စံးတၢ်န့ၣ် တၢ်ဖိသၣ်ဃ့တခါန့ၣ် ပှၤဖူဝဲဒၣ်လၢထူအလွဲၢ်သ့ၣ်မတၤသ့ၣ် ကန့ၣ်ဝဲဒီးအဖျါကတြူၢ်ကတြူၢ်မ့ၢ်နီၤ အဃိန့ၣ် တၢ်ကိးစ့ၢ်ကီးဝဲဒၣ်လၢ golden boy နီၤ ခူမါထီတခါအံၤန့ၣ်နီၤ တဲဒၣ်လၢအဝဲမၤန့ၢ်ဝဲဒၣ်ဒ်သိးအမံၤကဒိၣ်တၢ်ကဒိၣ် လၢအဒိတၢ်ဂီၤမူမ့ၢ်ဂ့ၤ အဘူၣ်ကဂ့ၤတီၢ်ကဂ့ၤ အလၢကံကဂ့ၤဒ်န့ၣ်မ့ၢ်နီၤ နာ်က့သ့ၣ်အီၤဒ်န့ၣ် တၢ်ဂ့ၢ်တခါန့ၣ် အကဲဒၣ် fake လီၤ fake လီၤ. ဘၣ်ဆၣ်ဒီး ခူမါထီန့ၣ် အကဲဝဲဒၣ်တၢ်နီၢ်ကီၢ်နီၤ, ဒီးအလီၤပျံၤဝဲဒၣ်ဒိၣ်နီၢ်မးနီၤ. ခူမါထီနီၤ လၢအမ့ၢ်ဝဲဒၣ် ဖိသၣ်သံကၠိၣ်အဃ့တခါဝဲအံၤန့ၣ် ဘၣ်တၢ်သူဝဲဒၣ်နီၤ, ဘၣ်တၢ်ပာ်ဝဲဒၣ်လၢဟံၣ်ပူၤဃီပူၤ, ဒီးဘၣ်တၢ်နာ်ဝဲဒၣ်လၢ နမၤထီအီၣ်ထီဝဲဒၣ်နီၤ. ဒီးပှၤကညီအကျါအိၣ်အသိးန့ၣ်နီၤ, အါတက့ၢ်နီၤ ဒ်သိးပှၤလၢအဘါသ့ၣ်ခိၣ်မုၣ်ဃါမ့ၢ်နီၤ enemies သ့ၣ်တဖၣ် အဝဲသ့ၣ်မၤဝဲဒၣ်နီၤ. မ့မ့ၢ်ဒၣ်တဲဒၣ်လၢ Buddha သ့ၣ်အကျါအီၤဒ်န့ၣ်နီၤ တမ့ၢ်ဝဲ တဘၣ်ဃးဝဲဒၣ်လၢ Buddha ဘၣ်, အဝဲရှင်းပြဝဲဒၣ်ဖဲအံၤမ့ၢ်နီၤ. နာ်က့သ့ၣ်အီၤဒ်န့ၣ်နီၤ ဒ်သိး တၢ်စူၢ်တၢ်နာ်ဝဲအံၤန့ၣ်နီၤ မိၢ်ပၢ်ဖံဖုလၢပျၢၤလၢ အနာ်ဝဲဒၣ် ဒ်သိးသ့ၣ်ခိၣ်မုၣ်ဃါ ဒီးအဝဲသ့ၣ်ဃးဃုာ်ဝဲဒၣ်အတၢ်နာ်တခါန့ၣ်ဒီး Buddha တၢ်ဘါမ့ၢ်နီၤ. ဒီးပှၤသူဝဲဒၣ်ခူမါထီနီၤ တၢ်တခါအံၤန့ၣ် အိၣ်ဝဲဒၣ်နီၤ လၢပှၤ Buddha အကျါလၢ ကၠီၣ်တဲၣ်ကီၢ်ဖဲန့ၣ်ဒၣ်ဝဲနီၤ. ဒီးအခီၣ်ထံးခီၣ်ဘိတဝဲန့ၣ်နီၤ မ့ၢ်ဝဲဒၣ်တၢ်လုၢ်လၢ်တခါလၢတဲဒၣ် အဝဲသ့ၣ်ဟံးန့ၢ်ဝဲဒၣ် ပှၤဖိသၣ်လီၤတဲာ်နီၤ, စံးတၢ်န့ၣ် ပှၤမူဒါလၢအဖိလီၤတဲာ်ကန့ၣ်နီၤ မ့ၢ်ဧါ. အဃိသတးန့ၣ် ဘျီခီဝဲတဲလၢဖိသၣ်အဃ့န့ၣ် နပာ်ဃာ်ဒ်န့ၣ်ဒီး နမ့ၢ်ဘုၣ်အီၣ်ဘုၣ်အီဝဲဒၣ်အီၤန့ၣ်နီၤ နမၤတၢ်လဲၤထီၣ်လဲၤထီ နမၤတၢ်ထီၣ် နမၤတၢ်အီၣ်ထီၣ်အီထီၣ်မ့ၢ်ဧါ. အနီၢ်ကီၢ်န့ၣ်နီၤ တမ့ၢ်ဒၣ်ဖိသၣ်တဂၤန့ၣ်အကလၤဘၣ်နီၤ, မ့ၢ်ဝဲဒၣ်ဖိသၣ်တဂၤန့ၣ်အဃ့ ဒီးတၢ်သးကလၤလၢအဂၤလၢနတသ့ၣ်ညါဘၣ်ဟဲန့ၣ်လီၤ. အဃိသတးန့ၣ် ပှၤတကြၢးမၤဝဲဒၣ်ဘၣ်နီၤ. ဒီးဖဲအံၤန့ၣ် အဝဲသ့ၣ်မၤဝဲန့ၣ်နီၤ ဟံးန့ၢ်ဝဲဒၣ် ဖိသၣ်လၢအဃ့လၢအလီၤတဲာ်ဝဲန့ၣ်နီၤ ဒီးတဘျီခီၣ်န့ၣ် တဲဒၣ်လၢ အအိၣ်ဒ်လၢအမူဒါပူၤန့ၣ် အဂ့ၤဒိၣ်နီၤ, လၢတၢ်န့ၣ်အဃိန့ၣ် တၢ်လီၤပျံၤဝဲဒၣ်လၢ ဒ်သိးနကွၢ်စးပှၤမၤလီၤတဲာ်ဖိဝဲန့ၣ် ဆါအီၣ်ဝဲဒၣ်ဖိသၣ်လၢအမၤလီၤတဲာ်အခါန့ၣ် လၢကသူဝဲဒၣ်လၢ တၢ်တခါအံၤအဂီၢ်, တုၤဒၣ်လဲာ်လၢပှၤတနီၤနီၤတဝဲန့ၣ်နီၤ အကစၢ်အဖိဒၣ်လဲာ်မၤလီၤတဲာ်ဝဲဒၣ်နီၤ လၢကသူဝဲဒၣ်လၢခူမါထီဒ်အံၤအဂီၢ်န့ၣ်, လၢတၢ်န့ၣ်အဃိန့ၣ် ကၠီၣ်တဲၣ်ကီၢ်တဝဲန့ၣ် ပဒိၣ်ပပှၢ်ဒၣ်န့ၣ် ban ဝဲဒၣ်နီၤ, စံးတၢ်န့ၣ် ပံးဝဲဒၣ်နီၤ, လၢခူမါထီန့ၣ် မ့ၢ်ဝဲဒၣ်တၢ်လၢ illegal နီၤ, အတဖိးသဲစးဘၣ်နီၤ. ဘၣ်ဆၣ်ဒီးနီၤ ပှၤလၢအသူဝဲဒၣ်သ့ၣ်တဖၣ်အီၤဒ်န့ၣ် ဟံးန့ၢ်ဒၣ်ဖိသၣ်လၢ ပှၤမိၢ်ဒၢဖိလီၤတဲာ်တဝဲနီၤ, ဖိသၣ်ဂၤန့ၣ်နီၤ, မ့ၢ်ဝံၤန့ၣ်နီၤ အဝဲန့ၣ် မၤဃ့ဝဲဒၣ်အီၤနီၤ, မၤဃ့ဝဲဒၣ်အီၤ တဲဒၣ်လၢ တနီၤနီၤန့ၣ်နီၤ ပှၤလဲၤကၠီၣ်ဝဲဒၣ်လၢတၢ်သွၣ်ခိၣ်တဝဲနီၤ, ဘျီဖဲန့ၣ်န့ၣ်နီၤ ပကတဲတၢ်လဲၣ် ကမ့ၢ်ဒၣ် shaman နီၤ, စံးတၢ်န့ၣ် ပှၤအူတၢ်သမူတၢ်တဝဲနီၤ, ဒီးအဝဲသ့ၣ်ဘၣ်မၤဝဲဒၣ်လဲၤလၢအဂ့ၢ်ဘၣ်သ့ၣ်ကရူဝဲဒၣ်အဂၤထးမနုၤမတၤသ့ၣ်မ့ၢ်နီၤ, ဘျီဒ်န့ၣ်နီၤ တဲဒၣ်ပှၤဖိသၣ်အ body တခါန့ၣ်နီၤ မၤဃ့ဝဲဒၣ်နီၤ, ကးဃ့ဝဲဒၣ် roasted န့ၣ် ကးဝဲဒၣ်မ့ၢ် ကးဃ့ဝဲဒၣ်တုၤလၢအဃ့ဝဲဒၣ်နီၤ, မ့ၢ်ဝံၤန့ၣ် အဝဲသ့ၣ်ရူတၢ်အူတၢ်သမူတၢ်ကန့ၣ်မ့ၢ် ဆဲးသ့ၣ် အဝဲသ့ၣ်ရူဝဲဒၣ်တၢ်တဝဲနီၤ, ကအိၣ်ဝဲဒၣ်ဒီးအဂၤထးလၢအရူဝဲဒၣ်နီၤ, ဘျီဒ်န့ၣ်နီၤ တုၤမ့ၢ်အမၤဝဲဒၣ်နီၤ အတၢ်လုၢ်တၢ်လၢ်ခါန့ၣ် ဝံၤအီၤဒ်န့ၣ်နီၤ ဖူဝဲဒၣ်နီၤ ဖိသၣ်ဃ့တခါန့ၣ်လၢ ယါလးနီၤ, ယါလးန့ၣ် အကဲဒၣ်တၢ်ထံတခါလၢ အဝဲန့ၣ် က ဖူဝဲဒၣ် ဖိသၣ်ဃ့တခါန့ၣ်နီၤ, ဘျီဒ်န့ၣ် မၤဘၢဝဲဒၣ်လၢ ထူလၢ်နီၤ gold leaf နီၤ, ကမ့ၢ်တၢ်ထံလၢအလီၤဂာ်ဝဲဒၣ်ဒီးထူကန့ၣ်နီၤ, မ့ၢ်ဝံၤအီၤဒ်န့ၣ်နီၤ ကိးဝဲဒၣ်လၢ ခူမါထီနီၤ, ခူမါထီအခီပညီစံးတၢ်န့ၣ် golden little boy နီၤ, ဖိသၣ်ဖိလၢ အကဲထူကန့ၣ်မ့ၢ်နီၤ, ခီဖျိလၢအဘီကတုာ်ကတုာ်ဒ်သိးထူမ့ၢ်နီၤ ဘျီဒ်န့ၣ်နီၤ အဝဲန့ၣ် ခူမါထီနီၤ ဒ်သိးတနီၤနီၤန့ၣ် အဝဲသ့ၣ် မၤဝဲဒၣ်ဒီးအဝဲန့ၣ် သိသ့ၣ်နီၤ, ဘျီဒ်န့ၣ် တဲဝဲဒၣ် ဟံးန့ၢ်ဝဲဒၣ်ဒ်သိးသိသ့ၣ်တကးဒံးဘၣ်န့ၣ်နီၤ တနီၤန့ၣ် ဖူဘၢဝဲဒၣ်လၢသိသ့ၣ်ဒီး တဲဒၣ်အဝဲန့ၣ် မ့ၣ်အူ ပနဲမ့ၢ်နီၤ, ပနဲအ့ၣ်လၢ အဝဲန့ၣ်အဟဲယွၤလီၤဝဲဒၣ်နီၤ, ဒီးပနဲအ့ၣ်တခါန့ၣ်နီၤ ကဘၣ်မ့ၢ်ဝဲဒၣ် ပနဲတဘိလၢပှၤဒွဲၣ်လီၤဝဲဒၣ်လၢပှၤသံတဂၤန့ၣ်အခၣ်လိၤနီၤ, ဘျီတဲဒၣ်လၢနီၤ တဲဒၣ်လၢအဝဲန့ၣ် တဲဒၣ်လၢအဝဲန့ၣ် တဘျုးနံၣ်အပူၤကွံာ်တဝဲန့ၣ်နီၤ, သီခါတဂၤတဝဲန့ၣ်နီၤ ဘၣ်တၢ်နီၣ်ဟးထီၣ်ကွံာ်ဝဲဒၣ်အီၤနီၤ, ဒ်သိး သံဃာ မ့ၢ်နီၤ, သံဃာ တဂၤန့ၣ် ဘၣ်တၢ်နီၣ်ဟးထီၣ်ကွံာ်ဝဲဒၣ်အီၤလၢ အကုၢ်ထီၣ်ဝဲဒၣ်ဖိသၣ် လၢကမၤကဲထီၣ်ဝဲဒၣ် ကူမါထီဒံးအဃိနီၤ, ဒီးတဲဝဲဒၣ်လၢဘၣ်တၢ်လိာ်ကွီၢ်ဝဲဒၣ်အီၤနီၤ. လၢခံတဝဲန့ၣ်နီၤ အဝဲဟးထီၣ်ဝဲဒၣ်လၢဘၣ်တၢ်နီၤဟးထီၣ်မးနီၤ လၢသီခါအမူအဒါကန့ၣ်တဝဲဒီးအဝဲ က့ၤဆီတလဲက့ၤအသးလၢပှၤယိယိတဂၤဒီးမၤဝဲဒၣ် outline ဒ်သိး တၢ်အူတၢ်သမူတၢ်ဒ်န့ၣ်ဒၣ်ဝဲနီၤ. ဒီးတၢ်စံးဝဲဒၣ်နီၤ ကူမါထီတနီၤနီၤဒ်န့ၣ်နီၤ ဘၣ်တၢ်မၤန့ၢ်ဝဲဒၣ်လၢ ခီဖျိလၢမၤသံဝဲဒၣ်ပှၤမိၢ်ဒၢဒ်န့ၣ်အိၣ်နီၤ. အဃိန့ၣ် တၢ်လီၤဘၣ်ယိၣ်အိၣ်ဝဲဒၣ်လၢပှၤမိၢ်ဒၢဂီၢ်မးနီၤ ဒ်သိးလၢကၠီၣ်တဲၣ်ကီၢ်န့ၣ်နီၤ ပှၤမိၢ်ဒၢတဝဲန့ၣ် ဒ်သိးပှၤဖီၣ်ဒီးပှၤမၤသံဒီးပှၤထုးလီၤန့ၢ်ဆူၣ်အဖိကန့ၣ်ဒၣ်လဲာ်အိၣ်ဝဲဒၣ်နီၤ. အဃိန့ၣ်လီၤပျံၤဒိၣ်မးနီၤ. ဒီးတၢ်စံးဝဲဒၣ်မးနီၤ လၢအဘူးကတၢၢ်န့ၣ်နီၤ လၢ 2012 ဖဲန့ၣ်ဒၣ်ဝဲန့ၣ်နီၤ ပှၤလၢအကဲဒၣ်တရူးနီၤ နာ်က့အကဲဝဲဒၣ် British အ citizen မးနီၤ အကဲပှၤတရူးကလုာ်ဒူၣ်နာ်က့ အကဲဝဲဒၣ် အဲကလံး citizen ဖိတဝဲန့ၣ်နီၤ လၢအမံၤမ့ၢ်ဒၣ် Chow Hau Ku တဝဲန့ၣ် ဘၣ်တၢ်ဖီၣ်န့ၢ်ဝဲဒၣ်လၢ ဘီကီၢ် hotel ဖဲန့ၣ်ဒၣ်ဝဲနီၤ. ဒီးတဲဝဲဒၣ်လၢအဝဲဟးကၠီၣ်ဝဲဒၣ်နီၤ အဝဲန့ၣ် ဖိသၣ်ဃ့နီၤ ဃုခါမးနီၤ လၢဘၣ်တၢ်မၤဃံဝဲဒၣ်ဒီးဘၣ်တၢ်ကးဘၢဝဲဒၣ်ဒီးထူတဝဲနီၤ. ဒီးပလံးတဝဲပာ်ဖျါထီၣ်ဝဲဒၣ်လၢ အဝဲန့ၣ်နီၤ မၤန့ၢ်ဝဲဒၣ်တၢ်ခါန့ၣ်လၢကၠီၣ်တဲၣ်ကီၢ်နီၤ ပှ့ၤန့ၢ်ဝဲဒၣ် ကပှ့ၤန့ၢ်ဝဲဒၣ်လၢအပှ့ၤဒိၣ်ဒိၣ်လီၤနီၤ. ဘျီဒ်န့ၣ်နီၤ ကက့ၤဆါဝဲဒၣ်လၢ Taiwan တဲဝဲဒၣ်ဒ်သိးလၢတရူးအကျါနာ်က့သ့ၣ်န့ၣ်နီၤ အနာ်ဝဲဒၣ်တၢ်ဒ်အံၤအိၣ်မးနီၤ. ဒီးကက့ၤဆါဝဲဒၣ်ဆံးအါလဲၣ်နသ့ၣ်ညါနီၤ တဒုန့ၣ်နီၤ အကဲဝဲဒၣ်လၢ စ့ dollar 63,000 ပီၢ်ညါနီၤ. အဝဲန့ၣ်လၢ 2012 နီၤ ဆိကမိၣ်စၢ်ဝဲခဲအံၤန့ၣ် ဘၣ်သ့ၣ်အပှ့ၤအိၣ်လၢအကလါနီၤ. ဒီးတၢ်ကန့ၣ်သ့ၣ်န့ၣ် ပှၤပှ့ၤအိၣ်ဝဲဒၣ်နီၤ. လၢ 2011 ဖဲန့ၣ်စ့ၢ်ကီးန့ၣ်နီၤ တဲဝဲဒၣ်လၢအဝဲန့ၣ် ပှၤလါအီခွါတဂၤတဝဲန့ၣ်နီၤ မၤသံဝဲဒၣ်အမါတဝဲနီၤ. ဘျီဒ်န့ၣ်နီၤ လၢကဟံးန့ၢ်ဝဲဒၣ်အဖိတခါန့ၣ်နီၤ ဘျီဒ်န့ၣ်နီၤ မၢဝဲဒၣ် သဝီပှၤအူတၢ်သမူတၢ်နီၤ ပှၤမၤလၢ outline မးနီၤ shaman တဝဲ ကမၤန့ၢ်ဝဲဒၣ် ကူမါထီ. အဃိသတးန့ၣ် သးလီဝဲဒၣ်နီၤ ကူမါထီတခါအံၤ တုၤဒၣ်လဲာ်လၢမၤသံဝဲဒၣ်အမါနီၤ. အဃိန့ၣ်နီၤ ပှၤတနီၤနီၤဒ်န့ၣ် သူဝဲဒၣ်လၢဒ်သိး ကးတိလၢပှၤတ့ဝဲဒၣ်မးနီၤ ဒီးအဝဲန့ၣ်တၢ်ဂီၤဖိလၢပှၤတ့ဝဲဒၣ်ကန့ၣ်တဝဲ နကထံၣ်ဘၣ်ဝဲဒၣ် ယဆိကမိၣ်လၢ ကၠီၣ်တဲၣ်ကီၢ်န့ၣ် temple တဖျၢၣ်န့ၣ် နမ့ၢ်လဲၤန့ၣ်န့ၣ် အိၣ်ဒၣ်ဒီးဖိသၣ်ဒီး အဝဲန့ၣ် ဖိသၣ်တၢ်ဂီၤဖိကန့ၣ် လၢပှၤကယၢကယဲထီၣ်ဒီး အမၤဒီးထူကန့ၣ်နီၤ. ယဲယကွၢ်န့ၣ်နီၤ ဖျါဘၣ်ယၤတမျိုးတပါမးနီၤ. အနီၢ်ကီၢ်န့ၣ်နီၤ ပတဲကလဲၣ် အဝဲသ့ၣ်ကိးဝဲဒၣ်လၢ child angel နီၤ. အဝဲန့ၣ်ဖိသၣ်ကလူးကန့ၣ်မးနီၤ. အဝဲန့ၣ် နးမးနီၤ ပယီၤကကိးဝဲဒၣ်လၢနးယဲနီၤ. ဘျီဒ်န့ၣ် အတဲဒၣ်လၢ စးထီၣ်လၢ 2015 ဖဲန့ၣ်န့ၣ် popular နီၤ မ့ၢ်ဒိၣ်ထီၣ်ဝဲဒၣ်လၢ ကၠီၣ်တဲၣ်ကီၢ်ဖဲန့ၣ်ဒၣ်ဝဲနီၤ. ဒီးတဲဝဲဒၣ်လၢအဝဲသ့ၣ်နာ်ဝဲဒၣ်လၢ အဝဲန့ၣ်တၢ်ဂီၤဖိဆဲန့ၣ်နီၤ ဘၣ်တၢ်ထၢနုာ်ဝဲဒၣ်နီၤ spirit နီၤ တၢ်သးကလၤလၢအကိာ်ပူၤတဝဲနီၤ. ဘျီတဲဒၣ်လၢ အဝဲန့ၣ်သီခါတဝဲန့ၣ်နီၤ bless ဝဲဒၣ်နီၤ စံးတၢ်န့ၣ် ဆိၣ်ဂ့ၤဝဲဒၣ်မးန့ၣ်န့ၣ်နီၤ. တၢ်တခါန့ၣ်တဲဒၣ် နမ့ၢ်က့ၤကၠီၣ်ဝဲဒၣ်အီၤ ဒီးနမ့ၢ်ဒုးအီၣ်ဒုးအီန့ၢ်အီၤ တၢ်အီၣ်လုၢ်ထီၣ်န့ၢ်အီၤ တၢ်အီၣ်ဒုးအီထံ ဒုးကူဒုးကၤန့ၢ်အတၢ်နီၤ ဒ်သိးအံးထွဲကွၢ်ထွဲအီၤဒ်ဂ့ၤဂ့ၤဝါဝါန့ၣ် တဲဒၣ်နမၤတၢ်အီၣ်ထီၣ်အီၣ်ထီဝဲဒၣ်နီၤ. ဘၣ်ဆၣ်ဒီးတဲဒၣ်လၢနမ့ၢ်တအံးထွဲကွၢ်ထွဲအီၤဂ့ၤဂ့ၤဘၣ်န့ၣ် အလီၤက့ၤနၤလီၤနီၤ. လၢ 2021 ဖဲန့ၣ်နီၤ ပှၤ Vietnam YouTuber တဂၤဝဲ post ဝဲဒၣ် video တခါနီၤ လၢအဝဲဃ့ဝဲဒၣ်အတၢ်ဟ့ၣ်ကူၣ်လၢ ကူမါထီမးနီၤ. ဒီး video ခါန့ၣ် တဲဒၣ်ပှၤ post လီၤဝဲဒၣ်လၢ TikTok က့နီၤ. ဘျီတဲဒၣ်လၢအ post လီၤဝဲဒၣ်ဝံၤအီၤဒ်န့ၣ်နီၤ အဝဲန့ၣ် တဲဝဲဒၣ်ပှၤ protest ဝဲဒၣ်အီၤမးနီၤ. ဒီးအဝဲန့ၣ် တုၤဒၣ်လဲာ်လၢပလံးတဝဲန့ၣ်နီၤ ကိးဝဲဒၣ်အီၤနီၤ. ဘျီဒ်န့ၣ် ပလံးတဝဲန့ၣ်နီၤ ဟ့ၣ်ဝဲဒၣ်တၢ်ပလီၢ်ဒီးတၢ်ပတုာ်ဝဲဒၣ်လၢ တဲဒၣ်လၢအမၤဘၣ်ဒိဝဲဒၣ် anti superstition law မးနီၤ. ဒ်သိးတၢ်နာ်ဝဲဒၣ်တၢ်လၢ ပတဲတၢ်လဲၣ် တၢ်လၢ superstition စံးတၢ်န့ၣ်နီၤ ဒ်သိးတၢ်မၤသးဒ်သ့ၣ်တဖၣ်မးနီၤ အမ့ၢ်နီၢ်ကီၢ်တမ့ၢ်နီၢ်ကီၢ် နတသ့ၣ်ညါဘၣ်မးနီၤ. အဃိသတးန့ၣ် ဒီပုၢ်ဝဲၢ်နီၤ လၢကၠီၣ်တဲၣ်ကီၢ်တဝဲစ့ၢ်ကီးန့ၣ်နီၤ ပှၤ ban ဝဲဒၣ်လီၤ. နာ်က့သ့ၣ်ပှၤတနီၤန့ၣ် အသူဝဲဒၣ်ဒ်သိး တၢ်ဂီၤဖိသ့ၣ်မတၤသ့ၣ်ကန့ၣ်မးနီၤ. နာ်က့ဒီပုၢ်ဝဲၢ် ယအဲၣ်ဒိးစံးတၢ်န့ၣ်နီၤ အဝဲ တၢ်လၢပှၤသံတဂၤန့ၣ် အသံဝဲဒၣ်ဝံၤလံမ့ၢ်ဧါနီၤ. ဒီးအဒိဖိသၣ်တဂၤလၢနမၤလီၤတဲာ်ဝဲဒၣ်အီၤန့ၣ်နီၤ ကဲဒၣ်တၢ်ဒဲးဘးတခါလံနီၤ. တကးဒံးဘၣ်န့ၣ် နဟံးန့ၢ်ကဒီးဝဲဒၣ်ဖိသၣ်တဂၤန့ၣ် အမိၢ်ပှၢ်နလဲၤမၤဃ့ နလဲၤဟးအူနု တၢ်ဝံတၢ်ကလၤလၢအဟဲလၢဖဲလဲၣ်ဖဲလဲၣ်န့ၣ် တသ့ၣ်ညါဘၣ်နီၤ. အဃိသတးန့ၣ် ဟီၣ်ခိၣ်ချၢဝဲအံၤန့ၣ် တၢ်ဝံတၢ်ကလၤလၢအအၢန့ၣ်အိၣ်ဝဲဒၣ်နီၤ. ဒီးမ့မ့ၢ်ဒၣ်လၢပဝဲပှၤခရံာ်ဖိန့ၣ်နီၤ တဘျီခါန့ၣ် ကစၢ်ယွၤထူလီၤတဲာ်ကွံာ်ဝဲဒၣ်ကလူလၢအထီဒါအီၤ, ဒီးပှၤသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ် တၢ်သးကလၤအအၢလၢဟီၣ်ခိၣ်ချၢနီၤ. ဒီးအဝဲသ့ၣ်တဖၣ်အါစုအါဘျီန့ၣ် ဟးပျိၢ်လဲအသးနီၤ, ဟးမၤကဒါမဲာ်နီၤ, ဒ်သိးလၢပှၤဟီၣ်ခိၣ်ဖိတဝဲန့ၣ် ကဒံဝ့ၤဒံဝီၤဝဲဒၣ်နီၤ, ဒီးကဆိကမိၣ်ဝဲဒၣ်လၢ နနာ်ဝဲဒၣ် တၢ်သ့အကလုာ်ကလုာ်လီၤနီၤ, ကစၢ်ယွၤအိၣ်ကလုာ်ကလုာ်လီၤနီၤ, ဒီပုၢ်ဝဲၢ်ကစၢ်ယွၤအမ့ၢ်အတီအိၣ်တဂၤလီၤနီၤ. တၢ်လၢအဂၤဆဲန့ၣ် တၢ်ဝံတၢ်ကလၤ တၢ်အူတၢ်သးသမူ တၢ်သ့ၣ်တဖၣ်န့ၣ်နီၤ, မ့ၢ်ဒၣ်တၢ်ဝံတၢ်ကလၤလီၤ. နမ့ၢ်နာ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ, ဒ်သိးခူမါထီလီၤ. နမ့ၢ်မၤမုာ်အသး နမ့ၢ်လူၤဘၣ်အသးဒ်နတၢ်အိၣ်မူဂ့ၤလီၤနီၤ. နမ့ၢ်မၤအၢန့ၣ် အဝဲလၢလီၢ်နၤကၢမးနီၤ, အဝဲန့ၣ်မ့ၢ်ဒၣ်တၢ်ဝံတၢ်ကလၤ. အဃိန့ၣ် မ့မ့ၢ်ဒၣ်လၢပဝဲပှၤခရံာ်ဖိန့ၣ်နီၤ, ကစၢ်ယွၤတအဲၣ်ဝဲဒၣ်လၢပဘါထီၣ်ဝဲဒၣ်တၢ်ဂၤဘၣ်. ဘၣ်မနုၤအဃိလဲၣ်, အသ့ၣ်ညါဝဲဒၣ်လၢ တၢ်ဝံတၢ်ကလၤတၢ်တဂ့ၤတဝါန့ၣ် အိၣ်ဝဲဒၣ်အါမးမ့ၢ်ဧါ. ဒီးပမ့ၢ်ဘါထီၣ်န့ၣ် တၢ်သ့ၣ်တဖၣ်န့ၣ် တအိၣ်ဒီးတၢ်သးကညီၤဘၣ် မ့ၢ်ဧါနီၤ. ခွံတလးလီၤနီၤ, အဒိဒ်သိးပှၤအဝဲန့ၣ် အီၣ်ဃဲၤအီၣ်ဘှါသ့ၣ်မ့ၢ်န့ၣ်က့ၤ လီၤဂာ်ဒၣ်ဒ်သိးလၢလုၢ်ထီၣ်ပာ်ထီၣ်လၢ တၢ်သးကလၤမ့ၢ်နီၤ, သ့ၣ်ကိၣ်မုၢ်ဃါတၢ်သ့ၣ်တဖၣ်န့ၣ်နီၤ. အဃိန့ၣ်နီၤ ဟီၣ်ခိၣ်ချၢဝဲန့ၣ် တၢ်သးကလၤလၢအတဂ့ၤအိၣ်ဝဲဒၣ်အါမးလီၤနီၤ. အဃိသတးန့ၣ် နလဲၤဟံးန့ၢ်ဖိသၣ်သံကၠိၣ်နီၤ, နဟးအူနုတၢ်ဝံတၢ်ကလၤလၢအဟဲလၢဖဲလဲၣ်ဖဲလဲၣ် နတသ့ၣ်ညါဘၣ်မ့ၢ်ဧါနီၤ. ဘျီန့ၣ် နဟဲက့ၤပာ်လၢနဟံၣ်နဘူၣ်ထီၣ်ဘါထီၣ်နီၤ, လီၤပျံၤမးနီၤ ဒီပုၢ်ဝဲၢ်နီၤ. အဃိသတးန့ၣ် နီၢ်ဘၣ်နီၤ လၢကစၢ်ခရံာ်နီၤ ဒီပုၢ်ဝဲၢ်လၢအတကဲခရံာ်ဖိဆၢဒုး ဘၣ်သ့ၣ်သ့ၣ် ကကိးလၢသုနၢ်ပၢၢ်စဲးနီၤ, ဘၣ်မနုၤဃိလဲၣ် ပကတဲလီၤလၢ တၢ်ကဲထီၣ်လၢအဝဲန့ၣ် ပှၤခရံာ်ဖိသ့ၣ်ဒုးနၢ်ပၢၢ်လီၤမ့ၢ်နီၤ. လၢကစၢ်ခရံာ်တဝဲန့ၣ် ဟဲလီၤလၢဟီၣ်ခိၣ်ချၢဂၤန့ၣ် မုၣ်ကီၤလံၢ်တဝဲန့ၣ် စိာ်ထီၣ်ဝဲဒၣ်လၢတၢ်လီၤထီထီမ့ၢ်ဧါနီၤ, ဒီးတဲဒၣ် နမ့ၢ်ဘါလီၤယၤန့ၣ် ယကဟ့ၣ်နၤဟီၣ်ခိၣ်ဘီမုၢ်ခဲလၢာ်မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ် တၢ်လၢတၢ်ဝံတၢ်ကလၤ တၢ်သးကလၤအၢသီသ့ၣ်တဖၣ်န့ၣ် ကန့ၣ်လီၤ. တဲနၤ နမ့ၢ်ဘါလီၤယၤန့ၣ် ယကဟ့ၣ်နၤတၢ်ခဲလၢာ်လီၤနီၤ. ဘၣ်ဆၣ်ဒီးအဝဲစၢဃာ်နီၤ လီၤဂာ်ဒ်သိးနဆါလီၤအီၤဝဲဒၣ် နသးသမူလၢ အဝဲန့ၣ် တၢ်တဂ့ၤတဝါအအိၣ်နီၤ. အဃိသတးန့ၣ် ဒီပုၢ်ဝဲၢ် တၢ်အူတၢ်ခွဲးတၢ်လၢ အလုၢ်အလၢ်ဒ်န့ၣ်သ့ၣ်တဖၣ်န့ၣ် မၤတဂ့ၤ ဒီးတမ့ၢ်လၢယကွဲန့ၢ်လွဲန့ၢ်သုလၢကဲထီၣ်ပှၤခရံာ်ဖိဘၣ်. ယအဲၣ်ဒိးစံးဒၣ်န့ၣ် နမ့ၢ်မၤန့ၣ် ကဲဒၣ်ဒ်သိးနဆါအီၣ်လီၤနသးကလၤ, ဒီးတၢ်စၢဃာ်ဝဲဒၣ် နသးသမူဝဲန့ၣ် တၢ်သဘျ့တအိၣ်လၢၤဒီးနၤဘၣ်. အဃိသတးန့ၣ် ဆိကမိၣ်နကဘါထီၣ်ကစၢ်ယွၤလၢအဟ့ၣ်နၤတၢ်သဘျ့ဧါ, မ့တမ့ၢ်နကဘါထီၣ်တၢ်ဝံတၢ်ကလၤ တၢ်တဂ့ၤတဝါဒ်သ့ၣ်တဖၣ်လၢအကစၢဃာ်ဝဲဒၣ်နသးသမူဧါ, အ control ဝဲဒၣ်နၤ အဃိဟီၣ်ခိၣ်ဝဲအံၤန့ၣ် နမံၤဒိၣ်ဂ့ၤ နကဲဒိၣ်ထီၣ်ဆံးအါဆံးအါဂ့ၤ နမၤတၢ်အီၣ်ထီၣ်အီထီၣ်ဂ့ၤ နမၤတၢ်တအီၣ်ထီၣ်အီထီၣ်ဂ့ၤ မုၢ်တနံၤနသံအီၤန့ၣ် နက့ၤကၠီမနုၤမးတသ့ဘၣ်မ့ၢ်ဧါနီၤ. အဃိသတးန့ၣ် ဘၣ်မနုၤဃိလဲၣ် နအဲၣ်ဒိးအိၣ်မူလၢ နကဟ့ၣ်လီၤဝဲဒၣ် နကလၤဝဲ နသးသမူဝဲလၢ တၢ်ဝံတၢ်ကလၤလၢအတဂ့ၤဒ်နီၤ လၢကစၢဃာ်နၤလဲၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ ပှၤတနီၤလၢအဆိကမိၣ်ဝဲဒၣ် ဟ့ၣ်ဖိသၣ်လီၤတဲာ်သံနီၤ စံးတၢ်န့ၣ် ပှၤဖိလီၤတဲာ်အဃ့ဝဲန့ၣ် နပာ်ဃာ်ဂ့ၤလီၤ ဟံၣ်ပူၤဃီပူၤလဲၤထီၣ်လဲၤထီၣ်နီၤ တမ့ၢ်တၢ်လၢအကြၢးဘၣ်ဘၣ် ဒီးတဘၣ်ပာ်တဂ့ၤနီၤ. ဘၣ်မနုၤဃိ ဖိသၣ်တဂၤန့ၣ် အသံန့ၣ်အသံလံ တၢ်ကလၤဝဲန့ၣ်နီၤ စံးတၢ်န့ၣ်နီၤ တၢ်သးကလၤလၢအတဂ့ၤတဝါလၢအဂၤဟဲနုာ်လီၤအိၣ်ဝဲဒၣ် ဒီးနဲနပာ်ဃာ်အီၤ နဘုၣ်အီၤဘုၣ်အီၤနီၤ လီၤဂာ်ဒ်သိးနဘုၣ်ထီၣ်ဝဲဒၣ် တၢ်ဝံတၢ်ကလၤလၢနဟံၣ်မ့ၢ်ဧါနီၤ. အဃိသတးန့ၣ် ခူမါထီတခါအံၤန့ၣ်နီၤ သုသ့ၣ်ညါဝဲဒၣ်အဂ့ၢ်အကျိၤ အါဒိၣ်န့ၢ်ယၤကအိၣ် မ့ၢ်အိၣ်ဘၣ်ဖုန့ၣ် ကွဲးလီၤဝဲဒၣ်လၢ comment အပူၤဒ်န့ၣ်အသိး ပှၤလၢအပာ်ဒၣ်ဖိသၣ်ဃ့သ့ၣ်တဖၣ်စ့ၢ်ကီးနီၤ သုထံၣ်ဝဲဒၣ်ဒ်လဲၣ်နီၤ ကွဲးလီၤစ့ၢ်ကီးဝဲဒၣ်လၢ comment နီၤ. ဒီးသုမ့ၢ်အဲၣ်ဒိးကွၢ်ဝဲဒၣ်တၢ်ဂီၤမူခူမါထီန့ၣ် ကွၢ်လၢမုၢ်ဆါခီနီၤ. ယၤနာ်က့ကကွၢ်လၢမုၢ်ဆါခီ တၢ်ခံဒုးခွါမၤတဘူၣ်ဘၣ်နီၤ. Okay အဝဲန့ၣ်မ့ၢ်ဒၣ်တဟါညါအံၤနီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုတၢ်ဝဲအံၤလီၤမ့ၢ်နီၤ. အလီၤပျံၤက့နီၤ အလီၤပျံၤက့နီၤ ယပျံၤဒၣ်က့ ယတဲပျးသုန့ၣ်နီၤ. Okay ကဲ နမ့မ့ၢ်ဝဲဒၣ်ပှၤလၢအတ subscribe ဘၣ်ဒံး channel ဘၣ်ဒီး subscribe လီၤဝဲဒၣ်ခဲအံၤတဘျီဃီနီၤ. ယ thumbs up ကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး bye bye.